အိ တၢ်တနံၤညါဒုးကလဲၤထနးခါကၠိဧါ, မ့ၢ်ဘၣ်လဲၤဘုးအီၣ်စ့အါဒီး လဲၤဃုအီၣ်ကွၢ်စ့တဘး, အိၣ်မီၣ်တကိးသ့ၣ်ဧၢ, လိၣ်လၢလိၣ်ထးနီၤ, လၢဘၣ်နီၤ, အံၤတၢ်တဂီၤညါအံၤ ကလဲၤလီၤဒီး ဃုခူစ့ခံဂၤ ကလဲၤလီၤဒ် ကဒိးထီၣ်ဆံးကဲးလီၤ, လဲၤဃုအီၣ်စ့လၢထီၣ်ကီၢ်သီတဘးတနံၤညါအံၤ, တုၤလီၤလံ တုၤလီၤလံ လိၣ်စးဘၣ် လိၣ်စးဘၣ်, ဘၣ်အံၤထံ ဘၣ်အံၤထံအိၣ်ဧါ, အဝဲမ့ၢ်အိၣ်န့ၣ်ဝံၤလီၤ မ့ၢ်ခူစ့ဘၣ်ကိးနၤ ခူစ့ဘၣ်ကိးလဲၤလဲၤအိၣ်ဖဲလီၤ, ယမၤ လိၣ်ထိၣ်သ့ၣ် ဝံၤလီၤလံနီၤ ယဆါတၢ်အီၣ်တၢ်အီတနံၤညါဒီဒူၣ်, ပှၤကညီလီၤစှၤတကဲး, အုလီၤလံ ရၣ်ဒ်အံၤ ဘုအီၣ်ကျိၣ်ဘုအီၣ်စ့, ဝါနီၤ, မီၢ်တကိးသ့ၣ်ဧၢ တၢ်ခီလီၤဘၣ် တၢ်လၢကျိၣ်ဖိစ့ဖိအံၤဘၣ်, ညါဘၣ်ယဲယဟဲဘုးထီၣ်တသ့ၣ်န့ၣ် အီၣ်လၢကၠီလံ ဘုးအီၣ်တတးအီၣ်လၢဒီး ပၢ်ယိၣ်ပၢ်ကျၢၤတချုး အကၠီၤတၢ်သူၣ်တၢ်သၣ်ဒီဒူၣ်, တၢ်အီၣ်, တဘျုးလီၤနီၤ တကိးလီၤကွၢ်ဒီး ပဟဲဘုးအီၣ်စ့လၢထီၣ်ကီၢ်သီနီၤ.